နံၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ကစၢ်ယွၤအဘျုးအဖှိၣ်လၢ ဟ့ၣ်ပှၤတၢ်ခွဲးတၢ်ယာ်လၢပကဟဲဘၣ်ဝဲဒၣ်ဆူ မိၢ်တၢ်အိၣ်ဖှိၣ်တဖုအံၤ ခီဖျိလၢ seminary အမုၢ်နံၤအဃိ ဒီးပဟဲဘၣ်ဝဲဒၣ်ဒ်ခၢၣ်စးသ့ၣ်တဖၣ်အသိးဒီးန့ၣ် ပစံးဘျုးဘၣ်ကစၢ်ယွၤလၢကတဲာ်ကတီၤန့ၢ်ပှၤတၢ်ခွဲးတၢ်ယာ်ဒ်န့ၣ်, ဒီးဒ်န့ၣ်အသိးစံးဘျုးဘၣ်စ့ၢ်ကီး ပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ဒီးပတၢ်အိၣ်ဖှိၣ်ဖိကိးဒံနီၢ်ဂၤဒဲးလၢသုအဲၣ်ဘၣ်ဝဲဒၣ် seminary သုတူၢ်လိာ်ဝဲဒၣ်တၢ်ရဲၣ်တၢ်ကျဲၤလၢအမ့ၢ် seminary မုၢ်နံၤအံၤ ဒီးပဟဲဒီး ရ့လိာ်သကိးဘၣ်သး ဒီးပာ်ဖျါထီၣ်ဘၣ်ဝဲ seminary မုၢ်နံၤအဂ့ၢ်အကျိၤသ့ၣ်တဖၣ်အဃိ တၢ်ဘျုးဒိၣ်မးန့ၣ်လီၤ. ဒီးဆၢကတီၢ်ခဲအံၤစ့ၢ်ကီးန့ၣ် ပကဟ့ၣ်ဂံၢ်ဟ့ၣ်ဘါလိာ်သကိးပသး ဒီးဟ့ၣ်ဒုးသ့ၣ်နီၣ်လိာ်သကိးပသးလၢကစၢ်အကလုၢ်ကထါ ဒ်ဘၣ်တၢ်ပာ်လီၤန့ၢ်ပှၤလၢ seminary မုၢ်နံၤတၢ်တိာ်ထူ တနံၤညါအံၤန့ၣ် မ့ၢ်ဝဲဒၣ် ပိာ်ထီၣ်သးဒီးထုကဖၣ် သးတၢ်ဃူဖိးဒိးန့ၢ်ဘၣ်. ပိာ်ထီၣ်သးဒီးထုကဖၣ် သးတၢ်ဃူဖိးဒိးန့ၢ်ဘၣ်. ဖဲလၢယဖးဝဲဒၣ်ပိာ်ထီၣ်သးတခါအံၤဒီးန့ၣ် ယအဲၣ်ဒိးသ့ၣ်ညါဝဲဒၣ် အခီပညီဒီးယဟးဃုဖးဝဲဒၣ်လၢအမ့ၢ်တၢ်ကတိၤလၢအမ့ၢ်ပိာ်တဖျၢၣ်အံၤမ့ၢ်နီၤ, ပိာ်လၢအမ့ၢ်ပၢ်အိၣ်က့ၤဖိပိာ်, ပှၤကညီအတၢ်ကတိၤအဝဲအံၤန့ၣ် ပမ့ၢ်တဲလၢလၢပိာ်ထီၣ်သး ဒီးပဖးဝဲဒၣ်လၢပသရၣ်မုၣ် ကွဲးတၢ်ကစီၣ်အပူၤန့ၣ် ပာ်ဖျါထီၣ်ဝဲဒၣ်လၢ အမ့ၢ်ဝဲဒၣ်တၢ်ပာ်ဖှိၣ်ထီၣ်သးန့ၣ်လီၤ. ဒီးယအဲၣ်ဒိးသ့ၣ်ညါဝဲဒၣ်ပိာ် တၢ်ကတိၤဖိအံၤဒီးန့ၣ် ဃုဖးဒီးန့ၣ် ထံၣ်ဘၣ်ဝဲဒၣ်လၢ တၢ်ကတိၤလၢဘၣ်ထွဲဒီးအီၤလၢအမ့ၢ်ကလၤဝါတၢ်ကတိၤလၢအမ့ၢ်ဒၣ် twist, အဝဲအံၤန့ၣ်မ့ၢ်ဝဲဒၣ် တၢ်ဝံၣ်ပကံ ဒီး တၢ်မၤပကံလုာ်မ့ၢ်နီၤ, တၢ်မၤတကံလုာ် လုာ်ဖိပျံၤ ဒီးဖျ့ပျံၤ ပိာ်ပျံၤန့ၣ်လီၤ. တၢ်လၢပိာ်ပျံၤန့ၣ် လၢပဖိသၣ်ခါန့ၣ် ပထံၣ်ဘၣ်ဝဲဒၣ်လၢ ပှၤပိာ်ပျံၤမ့ၢ်နီၤ, ပှၤပိာ်ပျံၤန့ၣ် ပျံၤခံဘိသၢဘိန့ၣ် ဒ်သိးကကဲထီၣ်ဝဲဒၣ်တဘိဃီအဂီၢ်န့ၣ် ပှၤပိာ်ဝဲဒၣ် ဒီး ဃံဃံဒီးအဝဲန့ၣ်န့ၣ် ပမၤထီၣ်တဲာ်ဝဲဒၣ်တညီဘၣ်န့ၣ်လီၤ. ဒီးလၢ တၢ်တိာ်ထူ ခိၣ်တီအံၤစ့ၢ်ကီးန့ၣ် ဘၣ်တၢ် ဘာသာပြန်န့ၢ်ပှၤလၢကလၤဝါကျိာ်လၢအမ့ၢ်ဝဲဒၣ် weaving lives in prayer, being filled with peace of mind န့ၣ်လီၤ. Weaving lives န့ၣ် ပမ့ၢ်တဲဝဲဒၣ်လၢ weaving တဖျၢၣ်အံၤန့ၣ် မ့ၢ်ဝဲဒၣ်ပှၤမၤဝဲဒၣ်န့ၣ်ခါမ့ၢ်နီၤ, ပှၤထါတၢ် ပှၤထ့တၢ် ပှၤမၤယဲၢ်ကၢန့ၣ်လီၤ. တၢ်လၢပှၤထါတၢ်န့ၣ် ဘၣ်ပာ်ဖှိၣ်ဝဲဒၣ်လုၢ်သ့ၣ်တဖၣ်အါမးမ့ၢ်, လုၢ်ဖိဆံးဆံးဖိသ့ၣ်တဖၣ် အဆံးသ့ၣ်တဖၣ်န့ၣ် အဝဲသ့ၣ် ဘၣ်ပာ်ဖှိၣ်ထီၣ်ဝဲဒၣ် ဒ်သိး ကထါဝဲဒၣ်ဆ့ကၤတဘ့ၣ်အဂီၢ်န့ၣ် လုၢ်အါမး လုၢ်ဖိဆံးဆံးဖိသ့ၣ်တဖၣ်အါမးန့ၣ် ဘၣ်ပာ်ဖှိၣ်ထီၣ်သးဒီးန့ၣ် ထါဝဲဒီးန့ၣ် ကဲထီၣ်ဝဲဒၣ် ဆ့ကၤတဘ့ၣ်န့ၣ်လီၤ. ဒီးပှၤထ့တၢ်န့ၣ် ပှၤထ့ဝဲဒၣ်ရှါအီၤနီၤ, နံ ရှါဝဲန့ၣ် ဘၣ်ပာ်ဖှိၣ်သးအါမးမးဒီးန့ၣ် ပှၤထ့လၢကကဲထီၣ်ဝဲဒၣ် ဆဲတဖျၢၣ်န့ၣ် ဒုးအိၣ်ထီၣ် ဒ်ပှၤအဲၣ်ဒိးထ့တၢ် ပှၤအဲၣ်ဒိးထါတၢ်အသိးန့ၣ် ပာ်ဖှိၣ်ဝဲဒၣ်တၢ်အဆံးဆံးဖိ, လုၢ်ဖိဆံးဆံးဖိ ဒ်သိးကကဲထီၣ်ဝဲဒၣ်တၢ်တခါအဂီၢ် တၢ်တမံၤဃီအဂီၢ်န့ၣ်လီၤ. တၢ်ဝဲအံၤစ့ၢ်ကီးန့ၣ် မ့ၢ်ဝဲဒၣ်တၢ်အခီပညီလၢအမ့ၢ်ဝဲဒၣ် တၢ်ဃူတၢ်ဖိး တၢ်စၢဃာ်လိာ်သး တၢ်ပာ်ဖှိၣ်ထီၣ်သးန့ၣ်လီၤ. ပမ့ၢ်ကွၢ်လၢစံၣ်တဲၤတဲလီၤတၢ်အဆၢဒိၣ် 4 အဆၢဖိ 12 ဖဲန့ၣ်စ့ၢ်ကီး ပာ်ဖျါထီၣ်န့ၢ်ပှၤလၢ ဒီးတၢ်မ့ၢ်မၤဃာ်ပှၤတဂၤဒီးတဂၤ ကတြီအီၤလီၤ. ဒီးပျံၤပိာ်အသးလၢပလွံ ပျံၤပိာ်အသးသၢပလွံတဘိန့ၣ် ပှၤတမၤတဲာ်ဘၣ် ချ့သဒံဘၣ်. ပျံၤပိာ်အသးသၢပလွံ အဝဲန့ၣ်န့ၣ် ပမ့ၢ်ဖးဝဲဒၣ်လၢ ပယီၤကျိာ်န့ၣ် တဲဝဲဒၣ်လၢ သုံးလုံးတင်သောကြိုး မ့ၢ်နီၤ, သုံးလုံးတင်သောကြိုးသည် အလွယ်တကူ မပြတ်တတ် န့ၣ်လီၤ. ပျံၤအဝဲန့ၣ် တပလွံ ခံပလွံ သၢပလွံန့ၣ် တပျံၤ ခံပျံၤ သၢပျံၤ ပာ်ဖှိၣ်ထီၣ်သး အဝဲအံၤန့ၣ် ပှၤမၤထီၣ်တဲာ်ဝဲဒၣ်တညီဘၣ်န့ၣ်လီၤ. တၢ်ဃူတၢ်ဖိးမ့ၢ်ဝဲဒၣ် တၢ်ဂံၢ်တၢ်ဘါန့ၣ်လီၤ. ဒီးပိာ်ထီၣ်သးဒီးထုကဖၣ် အဝဲအံၤန့ၣ် မ့ၢ်ဝဲဒၣ်ပကပာ်ဖှိၣ်ထီၣ်သကိးပသး လၢတၢ်သးတဖျၢၣ်ဃီ ဒီးပကဘါထုကဖၣ်ဝဲဒၣ်, ပကစၢဃာ်လိာ်သးလၢတၢ်ထုကဖၣ် ဆုတောင်းခြင်းနဲ့ ယဇ်ပတ် ဒ်ပှၤတကတိၤလၢအမ့ၢ်ပှိၢ် အဝဲအံၤန့ၣ် ဒ်အမ့ၢ်ဝဲဒၣ်ပှိၢ်ပျံၤ ပှၤကၠိက့ဒီး ပှၤယ့ၣ်ပတ်ဝဲဒၣ် ပျံၤအသိးန့ၣ် ပဝဲသ့ၣ်တဖၣ် ပတၢ်အိၣ်မူသ့ၣ်တဖၣ်န့ၣ် ပကပိာ်ထီၣ်သးလၢတၢ်ထုကဖၣ်, ပကစၢဃာ်လိာ်သးလၢတၢ်ထုကဖၣ်, ပကပိာ်ထီၣ်ပသးလၢတၢ်ထုကဖၣ်အါအါ ဒ်သိး ပကဒိးန့ၢ်ဘၣ်ဝဲဒၣ် သးအတၢ်ဃူတၢ်ဖိးန့ၣ်လီၤ. ဒီးလၢလံာ်စီဆှံတဆၢအံၤစ့ၢ်ကီးန့ၣ် ဘၣ်ဃးဒီး သွန်းလွန်းတင်သောကြိုး အဝဲအံၤန့ၣ် အါတက့ၢ်န့ၣ် ပှၤတဲဝဲဒၣ်လၢ ဖဲလၢတၢ်တ့တၢ်ဖျီအဆၢကတီၢ် လၢဟံၣ်ဖိဃီဖိအဂ့ၢ်အဆၢကတီၢ်အခါစ့ၢ်ကီးန့ၣ်လီၤ. ဒီးအဝဲအံၤစ့ၢ်ကီးန့ၣ် တၢ်ကတိၤဖိလၢဘၣ်ထွဲဒီးအီၤတဖျၢၣ်စ့ၢ်ကီး ယအဲၣ်ဒိးတဲစ့ၢ်ကီးန့ၣ်လီၤ. လၢကလၤဝါဖိတၢ်ကတိၤလၢအမ့ၢ်ဝဲဒၣ် tie the knot န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပမ့ၢ်တဲဝဲဒၣ်လၢယိယိဖိအခီပညီဒုန့ၣ် tie န့ၣ် ဆံၣ်ဒၣ်ဘၣ်နီၤ, ဒီး knot န့ၣ် ကြိုးထုံးဒၣ်ဘၣ်, tie the knot ဆိုတော့ ကြိုးဆံၣ် ကြိုးထုံး န့ၣ်လီၤ. ဒီးဘၣ်ဆၣ်သနာ်က့ အဝဲန့ၣ်မ့ၢ်ဝဲဒၣ် idiom စကားလုံးတခါ, အဃိသတးဒီးအခီပညီန့ၣ် မ့ၢ်ဝဲဒၣ် get married မ့ၢ်နီၤ, လၢတၢ်တ့တၢ်ဖျီ တၢ်ဒိးတ့ဒိးဖျီသး လၢအမ့ၢ်ဝဲဒၣ်ပှၤခံဂၤန့ၣ် ပာ်ဖှိၣ်ထီၣ်အသး, စၢဃာ်လိာ်အသး လၢအတၢ်အဲၣ် အတၢ်အၢၣ်လီၤ ဒီးအမူဒါသ့ၣ်တဖၣ်န့ၣ် အဝဲသ့ၣ်စၢဃာ်လိာ်အသး ခီဖျိတၢ်တ့တၢ်ဖျီအံၤန့ၣ်လီၤ. ဒီးပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် တၢ်တ့တၢ်ဖျီအံၤန့ၣ် ပစၢဃာ်လိာ်သးန့ၣ် တမ့ၢ်ထဲပှၤခံဂၤဘၣ်, ပာ်ဃုာ်ဒီးကစၢ်ယွၤန့ၣ်လီၤ. ကစၢ်ယွၤမ့ၢ်ပာ်ဃုာ်မးဒီးန့ၣ် ပှၤခံဂၤဒီးကစၢ်ယွၤ ဒီးအတၢ်အၢၣ်လီၤန့ၣ် ကဂၢၢ်ကျၢၤဝဲဒၣ် ထီၣ်တဲာ်ဝဲဒၣ် တညီဘၣ်, တၢ်မၤလီၤဖးအီၤတန့ၢ်ဘၣ်န့ၣ်လီၤ. အဝဲအံၤစ့ၢ်ကီးမ့ၢ်တၢ်ဘၣ်ထွဲတမံၤလၢ တဲအါထီၣ်ဝဲဒၣ်အဂ့ၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပမ့ၢ်ဝဲဒၣ်ပှၤလၢ အဲၣ်ဝဲဒၣ်ကစၢ်ခရံာ် ဒီးပအၢၣ်လီၤတ့ၢ်ပသးဒီးအီၤ, ဒီးပအိၣ်ဒီးမူဒါသ့ၣ်တဖၣ် လၢပကဘၣ်မၤသကိးဝဲဒၣ်လၢ တၢ်အိၣ်ဖှိၣ်အပူၤ ဒ်ပမ့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ်ခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်အသိးဒီးန့ၣ် ပိာ်ထွဲထီၣ်ဝဲဒၣ်ဒီးမူဒါလၢပကမၤမၤသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. လၢတၢ်အံၤန့ၣ် ပဝဲသ့ၣ်တဖၣ် ပတၢ်အဲၣ် ပတၢ်အၢၣ်လီၤ ပမူဒါသ့ၣ်တဖၣ်အံၤန့ၣ် ပကပာ်ဖှိၣ်ထီၣ်သကိး ပကစၢဃာ်လၢကစၢ်ယွၤခီဖျိလၢ တၢ်ထုကဖၣ်အါအါ ဒ်သိးပကဒိးန့ၢ် သးအတၢ်ဃူတၢ်ဖိးအဂီၢ်စ့ၢ်ကီးန့ၣ်လီၤ. ဘၣ်ဃးဒီး peace of mind လၢအမ့ၢ်ဝဲဒၣ်တၢ်ပှဲၤဒီး be filled with peace of mind န့ၣ် အဆၢကတီၢ်ခဲအံၤန့ၣ် တညီလၢပဂီၢ်ဘၣ်န့ၣ်လီၤ. ပမ့ၢ်တဲဝဲဒၣ် တၢ်ကတိၤလၢအမ့ၢ်သးတၢ်ဃူတၢ်ဖိးအဝဲအံၤန့ၣ် မုၢ်မဆါတနံၤညါအံၤန့ၣ် တၢ်တၢ်တၢ်ဒီး ပဝဲဒၣ်သ့ၣ်တဖၣ်အါမးလၢပ peace of mind ပသးအတၢ်ဃူတၢ်မုာ်အံၤ သုတအိၣ်တဂ့ၤ ကလီၤစှၤအဂီၢ်န့ၣ် တၢ်လၢအတၢ်ပှၤသ့ၣ်တဖၣ်အဂီၢ်န့ၣ် အိၣ်ဝဲဒၣ်အါမးန့ၣ်လီၤ. ခီဖျိလၢ ပထံကီၢ်တၢ်အုၣ်သးတမုာ်တခုၣ်အဃိသတးဒီးန့ၣ် ပတၢ်မုၢ်လၢ်သ့ၣ်တဖၣ်န့ၣ် လီၤမၢ်ဝဲ ဒီးပဘၣ်အိၣ်ဝဲဒၣ်လၢတၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီ ဒီးဒ်န့ၣ်အသိး တၢ်ဘံၣ်တၢ်ဘၢလၢပဝဲသ့ၣ်တဖၣ်ပဂီၢ်တအိၣ် ဒီးခီဖျိလၢ မုၢ်ကျိၤဝဲၤကွာ် တၢ်ကီတၢ်ခဲသ့ၣ်တဖၣ်အဃိသတးဒီးန့ၣ် တၢ်ဆီၣ်သနံးလၢအမ့ၢ်ဝဲဒၣ် တၢ်ဖံးအီၣ်မၤအီၣ် တဘၣ်လီၢ်ဘၣ်စး ဒီးတၢ်ဃံတၢ်စ့ၤသ့ၣ်တဖၣ် ဟံၣ်ဖိဃီဖိ တၢ်ကီတၢ်ခဲ ဒီးဘၣ်အိၣ်လီၤဖးလိာ်သး ခီဖျိလၢတၢ်ဖံးတၢ်မၤမ့ၢ်ဂ့ၤ ဘၣ်အိၣ်လီၤဖးလိာ်သးလၢတၢ်ဂ့ၢ်အါမံၤအကလုာ်အဃိသတးဒီးန့ၣ် တၢ်ဝဲအံၤစ့ၢ်ကီး မ့ၢ်ဝဲဒၣ်တၢ်တမံၤလၢအကဲထီၣ်ဝဲဒၣ် သးအတၢ်ဆီၣ်သနံးသ့ၣ်တဖၣ် ဒီးဒ်န့ၣ်အသိး တနံၤဘၣ်တနံၤန့ၣ် ပဝဲသ့ၣ်တဖၣ်န့ၣ် ပသူဝဲဒၣ် social media ဒီးပဝဲသ့ၣ်တဖၣ်န့ၣ် ပဖးဝဲဒၣ်သဒ့သ့ၣ်တဖၣ် ဒီးပကွၢ်ဝဲဒၣ် တၢ်သ့ၣ်တဖၣ် ဒီးပထံၣ်ဘၣ်နၢ်ဟူဘၣ် ဖးဘၣ်သ့ၣ်တဖၣ်န့ၣ် တနံၤဘၣ်တနံၤန့ၣ် ပထံၣ်ဘၣ်ဝဲဒၣ်လၢတၢ်လၢအမၤတမုာ်ပသးသ့ၣ်တဖၣ်အိၣ်ဝဲဒၣ်အါမး အဃိသတးဒီးန့ၣ် တၢ်ဝဲသ့ၣ်တဖၣ် တၢ်ကိၢ်တၢ်ဂီၤသ့ၣ်တဖၣ် လၢတၢ်ဂ့ၢ်အါမံၤအဃိသတးဒီး တၢ်ကိၢ်တၢ်ဂီၤသ့ၣ်တဖၣ်အံၤန့ၣ် လုၢ်ဘၢပှၤဒီးန့ၣ် ဃုာ်န့ၢ်ဝဲဒၣ် ပသးတၢ်ဃူတၢ်မုာ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးဒီးလၢ peace of mind ကအိၣ်ဒီးပှၤလၢဆၢကတီၢ်မုၢ်ဆါတနံၤညါအံၤအဂီၢ် တညီလၢပဂီၢ်ဘၣ်. ဘၣ်ဆၣ်သနာ်က့ဒီး ပဝဲဒၣ်လၢပှၤလၢအစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ပစံးဘျုးကစၢ်ယွၤလၢအအိၣ်ဒီးပှၤ ဒီးပဒိးန့ၢ်ဘၣ်ဝဲဒၣ်သးတၢ်ဃူတၢ်မုာ်တဘျီဘၣ်တဘျီစ့ၢ်ကီးန့ၣ်လီၤ. ဒီးဖဲလၢပမ့ၢ်အိၣ်ဒီးတၢ်ကိၢ်တၢ်ဂီၤ တၢ်ဆီၣ်သနံးအဆၢကတီၢ်ခါဒီးန့ၣ် ပကသ့ၣ်နီၣ်ထီၣ်လၢ မ့ၢ်ဝဲဒၣ် ဒ်သိးပကအိၣ်ဒီးသးအတၢ်ဃူတၢ်မုာ်အဂီၢ်န့ၣ် အလီၢ်အိၣ်ဝဲဒၣ်န့ၣ်လီၤ. ဒီးလၢတနံၤညါအံၤ တၢ်ကစီၣ်ဟ့ၣ်ဂံၢ်ဟ့ၣ်ဘါပှၤလၢတၢတဘီန့ၣ် ဟ့ၣ်ဂံၢ်ဟ့ၣ်ဘါပှၤလၢပကအိၣ်ဒီးသးတၢ်ဃူတၢ်မုာ် peace of mind အဂီၢ်န့ၣ် တၢ်လၢပကဘၣ်မၤဝဲန့ၣ် တၢတမံၤန့ၣ် ဒိးန့ၢ်သးတၢ်ဃူတၢ်ဖိး ခီဖျိပိာ်ထီၣ်သးဒီးထုကဖၣ်ဆူတၢ်ဃူတၢ်ဖိးကစၢ်အအိၣ်. ကစၢ်ယွၤလၢပဘါအီၤတဂၤန့ၣ် မ့ၢ်ဝဲဒၣ်တၢ်ဃူတၢ်ဖိးကစၢ်န့ၣ်လီၤ. ဖဲစံၣ်ညီၣ်ကွီၢ်အဆၢဒိၣ် 6 အဆၢဖိ 24 န့ၣ် ပာ်ဖျါထီၣ်ဝဲဒၣ် စီၤကံဒိၣ်ဧိၤ မၤတၢ်လုၢ်လီၢ်ဖဲန့ၣ်လၢယွၤအဂီၢ်, ဒီးယုၢ်ဝဲအမံၤလၢယွၤၡလိၤန့ၣ်လီၤ. လၢတၢ်ကတိၤလၢအမ့ၢ်ယွၤၡလိၤ အဝဲအံၤန့ၣ် အမ့ၢ်ဝဲဒၣ် ဟ့ၣ်ဘြူၤအတၢ်ကတိၤလၢအမ့ၢ်ဝဲဒၣ် Yahweh Shalom, Jehovah Shalom အဝဲအံၤန့ၣ် အခီပညီန့ၣ်မ့ၢ်ဝဲဒၣ် The Lord is peace, the Lord who gives peace န့ၣ်လီၤ. ကစၢ်လၢအမ့ၢ်ဝဲဒၣ်တၢ်ဃူတၢ်ဖိးကစၢ်, ဒီးကစၢ်လၢအဟ့ၣ်ဝဲဒၣ်တၢ်ဃူတၢ်ဖိးန့ၣ်လီၤ. ပစူၢ်က့ၤနာ်က့ၤဝဲဒၣ်ကစၢ်လၢအဟ့ၣ်ပှၤတၢ်ဃူတၢ်ဖိး, ကစၢ်လၢအမ့ၢ်တၢ်ဃူတၢ်ဖိးအကစၢ်တဂၤန့ၣ်လီၤ. ပဝဲဒၣ်ပှၤကညီသ့ၣ်တဖၣ် ခီဖျိလၢပတၢ်ဒဲးဘးအဃိသတးဒီး ပတၢ်ဒဲးဘးန့ၣ် မၤလီၤဖးပှၤဒီးကစၢ်ယွၤန့ၣ်လီၤ. ဒီးလၢတၢ်အံၤအဂီၢ်န့ၣ် ကစၢ်ယွၤန့ၣ် ကတဲာ်ကတီၤန့ၢ်ပှၤ ကစၢ်ခရံာ်ဘၣ်ဟဲလီၤဒီးအုၣ်က့ၤခီၣ်က့ၤပှၤ ပှ့ၤက့ၤပှၤ, ဒီးမၤဃူမၤဖိးက့ၤ, မၤစဲဘူးက့ၤပှၤဒီးကစၢ်ယွၤ ပှၤကညီဒီး ကစၢ်ယွၤ ပကစၢ်ခရံာ်ဘၣ်မၤဃူမၤဖိးပှၤ, ဒီးဒ်န့ၣ်အသိး ဖဲလၢပကစၢ်ခရံာ်ဟဲလီၤဆူဟီၣ်ခိၣ်အဆၢကတီၢ်စ့ၢ်ကီးန့ၣ် အဝဲဟ့ၣ်လီၤန့ၢ်ပှၤလၢ မ့ၢ်တၢ်ဃူတၢ်ဖိးစ့ၢ်ကီးန့ၣ်လီၤ. ဖဲစံးထီၣ် ဖဲယိၤဟၣ်အဆၢဒိၣ် 14 အဆၢဖိ 27 ဖဲန့ၣ်စ့ၢ်ကီး ပာ်ဖျါထီၣ်ဝဲ, ယပာ်လီၤတဲာ်တၢ်ဃူတၢ်ဖိးဒီးသု, ယတၢ်ဃူတၢ်ဖိးန့ၣ် ယဟ့ၣ်လီၤသုလီၤ. ယတဟ့ၣ်ဘၣ်သုဒ်ဟီၣ်ခိၣ်ဟ့ၣ်တၢ်အသိးဘၣ်. သုသးန့ၣ်သုတကိၢ်တဂီၤတဂ့ၤ, ဒီးသုသုတသးအုးတဂ့ၤ. အဝဲအံၤမ့ၢ်ဝဲဒၣ်ကစၢ်ခရံာ်တဲဝဲဒၣ်အပျဲၢ်အဘီၣ်သ့ၣ်တဖၣ် ဖဲလၢအဝဲတချုးဘၣ်တၢ်ပျၢ်ထီၣ်အီၤလၢသ့ၣ်ဖျၢၣ်ထူၣ်စုညါအလိၤအဆၢကတီၢ်ခါန့ၣ် အဝဲတဲတ့ၢ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်လၢ ပာ်လီၤတဲာ်န့ၢ်အီၤ တၢ်ဃူတၢ်ဖိးန့ၣ်လီၤ. ဒီးလၢခရံာ်အတၢ်ဃူတၢ်ဖိးအံၤန့ၣ် တမ့ၢ်ဒ်ဟီၣ်ခိၣ်ဟ့ၣ်အသိးဘၣ်န့ၣ်လီၤ. ဟီၣ်ခိၣ်အတၢ်ဃူတၢ်ဖိးန့ၣ် ဒိးသန့ၤထီၣ်ဝဲဒၣ်အသးလၢ တၢ်အိၣ်သးသ့ၣ်တဖၣ်အဖီခိၣ်န့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်ခရံာ်အတၢ်ဃူတၢ်ဖိးန့ၣ် အိၣ်သူၣ်လီၤအသးလၢတၢ်ရ့ဒီးအီၤ, တၢ်သန့ၤသးဒီးအီၤန့ၣ်လီၤ. လၢတၢ်ကီတၢ်ခဲအပူၤမ့ၢ်ဂ့ၤ, လၢတၢ်တူၢ်ဘၣ်ခီၣ်ဘၣ်အပူၤမ့ၢ်ဂ့ၤ, ပမ့ၢ်သန့ၤသးလၢအီၤန့ၣ် ပကဒိးန့ၢ်ဘၣ်ဝဲဒၣ်သးအတၢ်ဃူတၢ်မုာ်စ့ၢ်ကီးန့ၣ်လီၤ. ပှၤကွဲးတၢ်တဂၤ ပာ်ဖျါထီၣ်ဝဲလၢ peace of mind အဂ့ၢ်န့ၣ် တဲဝဲ Peace of mind does not come from peaceful situation, but from pray to God of peace န့ၣ်လီၤ. တၢ်လၢသးအတၢ်ဃူတၢ်မုာ်အံၤ တဟဲခီဖျိဝဲဒၣ်လၢ ခီဖျိလၢတၢ်အိၣ်သးအမုာ်အခုၣ်အဖီခိၣ်ဘၣ်. မ့ၢ်တၢ်ဟဲခီဖျိဝဲဒၣ်လၢ ခီဖျိလၢပဘါထုကဖၣ်တၢ်ဆူကစၢ်လၢအမ့ၢ်တၢ်ဃူတၢ်ဖိးကစၢ်တဂၤအအိၣ်န့ၣ်လီၤ. အဃိသတးဒီးန့ၣ် ပဝဲသ့ၣ်တဖၣ်န့ၣ် ပကအိၣ်ဒီးပတၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်, ပတၢ်ကိၢ်တၢ်ဂီၤသ့ၣ်တဖၣ် တဂၤတမံၤစ့ၢ်ကီးန့ၣ်လီၤ. ကစၢ်ကလုၢ်ကထါဟ့ၣ်ဂံၢ်ဘါစ့ၢ်ကီးပှၤလၢ ကယဲၢ်ပတၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်န့ၣ် ပကပာ်ထီၣ်အီၤလၢအလိၤန့ၣ်လီၤ. အဝဲအသးအိၣ်ပှၤ, ဒီးသးအိၣ်လၢပကဟဲဆူအအိၣ်, ဒီးအဝဲကအဲၣ်ဒိးဟ့ၣ်ဝဲဒၣ်သးအတၢ်ဃူတၢ်မုာ်န့ၣ်လီၤ. 2 သ့းစၤလနံ အဆၢဒိၣ် 3 အဆၢဖိ 16 ပာ်ဖျါထီၣ်စ့ၢ်ကီး, တၢ်ဃူတၢ်ဖိးကစၢ် အကစၢ်ဒၣ်ဝဲ, မ်အဟ့ၣ်သုလၢတၢ်ဃူတၢ်ဖိး လၢတၢ်ခဲလၢာ်အပူၤတဘိယူၢ်ဃီတက့ၢ်. မ်ကစၢ်အိၣ်ဒီးသုတက့ၢ်. တၢ်ဃူတၢ်ဖိးအကစၢ် အဲၣ်ဒိးဟ့ၣ်ဝဲဒၣ်ပှၤလၢတၢ်ဃူတၢ်ဖိးန့ၣ်လီၤ. ပဝဲသ့ၣ်တဖၣ် ပကပိာ်ထီၣ်ပသးသကိး, ပကပာ်ဖှိၣ်ထီၣ်သကိးပသးလၢတၢ်သးတဖျၢၣ်ဃီလၢတၢ်ထုကဖၣ်, ဒီးန့ၣ် ပကဒိးန့ၢ်ဘၣ်ဝဲဒၣ်သးတၢ်ဃူတၢ်ဖိးန့ၣ်လီၤ. တၢ်ဂ့ၢ်ခံဘီတဘီလၢဟ့ၣ်ဂံၢ်ဘါပှၤန့ၣ် ဒိးန့ၢ်သးတၢ်ဃူတၢ်ဖိး ခီဖျိပိာ်ထီၣ်သးဒီးထုကဖၣ် အိၣ်ဒီးတၢ်စံးထီၣ်ပတြၢၤယွၤ. ပပိာ်ထီၣ်ပသး, ပပာ်ဖှိၣ်ထီၣ်ပသး တဂၤခံဂၤအဆၢကတီၢ်န့ၣ် ပသးဝံၣ်စံးထီၣ်ပတြၢၤကစၢ်ယွၤသ့ဝဲန့ၣ်လီၤ. မးသဲအဆၢဒိၣ် 18 အဆၢဖိ 20 န့ၣ် အပာ်ဖျါထီၣ်ဝဲ, ဖဲခံဂၤသၢဂၤအိၣ်ဖှိၣ်ရိဖှိၣ်လၢယမံၤအဃိန့ၣ် ယအိၣ်လၢအကျါဖဲန့ၣ်လီၤ. ပှၤခံဂၤသၢဂၤမ့ၢ်ပာ်ဖှိၣ်ထီၣ်အသးန့ၣ် ပကစၢ်ခရံာ်န့ၣ် အိၣ်ဝဲဒၣ်လၢပသိပကျါန့ၣ်လီၤ. ဒီးဒ်န့ၣ်အသိး ဖဲဖံလံးပံးအဆၢဒိၣ် 4 အဆၢဖိ 6 တုၤလၢ 7 န့ၣ် ပာ်ဖျါထီၣ်ဝဲဒၣ်လၢ သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ်, ဒီးလၢတၢ်ဃ့ကညး အိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်အပူၤန့ၣ် ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒီးယွၤအတၢ်ဃူတၢ်ဖိးလၢအဒိၣ်န့ၢ်ယိာ်န့ၣ် ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤသုသူၣ်သုသး ဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. လံာ်စီဆှံတဆၢအံၤ ဟ့ၣ်ဂံၢ်ဟ့ၣ်ဘါပှၤလၢပဝဲသ့ၣ်တဖၣ် ပသုတဘၣ်ယိၣ်တၢ်တဂ့ၤ, ဒီးကယဲၢ်ပတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ် ပကပာ်ထီၣ်လၢယွၤ, ပကဃ့တၢ်ပလၢကစၢ်အအိၣ်, ဒီးလၢတၢ်ထုကဖၣ် လၢတၢ်ဃ့ကညး အိၣ်ဒီးတၢ်စံးထီၣ်ပတြၢၤန့ၣ်လီၤ. တၢ်လၢတၢ်စံးထီၣ်ပတြၢၤန့ၣ် ဒုးသးပ့ၤနီၣ်ကွံာ် ပတၢ်ကီတၢ်ခဲန့ၣ်လီၤ. တၢ်စံးထီၣ်ပတြၢၤန့ၣ် ဆီတလဲဝဲဒၣ်ပတၢ်ထံၣ် ပ focus သ့ၣ်တဖၣ်န့ၣ်လီၤ. ဒီးဒ်န့ၣ်အသိး တၢ်စံးထီၣ်ပတြၢၤန့ၣ် ဒုးဆူၣ်ထီၣ်ဝဲဒၣ် ပသးအဂံၢ်အဘါန့ၣ်လီၤ. တၢ်သးဝံၣ်ဖိတယုၢ်န့ၣ် ယဒိးန့ၢ်ဘၣ်ဝဲဒၣ်သးတၢ်ဂံၢ်တၢ်ဘါ ဒီးတဘျီတခီၣ်စ့ၢ်ကီး ယသးဝံၣ်ဝဲဒၣ်န့ၣ်လီၤ. အဖျၢၣ်န့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ်အဖျၢၣ်ဖိန့ၣ်လီၤ. မ့တမ့ၢ်လၢယွၤအဘျုး ပအိၣ်မူပဝဲတသ့, ပတၢ်သါထီၣ်သါလီၤကိးထံၣ်ဒဲး မ့ၢ်ဟဲလၢယွၤ, ဃ့ၢ်ပစံးဘျုးယွၤ, ကိးဆၢကတီၢ် သးပ့ၤနီၣ်ကွံာ်ပတၢ်ကီခဲ, ပခီၣ်ကါမဲာ်ညါတပျၢ်, ခီၣ်နၢၣ်ခံတထါပဂီၢ်, တထံၣ်သ့ၣ်ညါဆိနီတဂၤ, ထဲယွၤဆှၢပှၤ, ယွၤအတၢ်ဆိၣ်ဂ့ၤအိၣ်လၢပဖီခိၣ်, ဂ့ၤလၢပဂံၢ်ထီၣ်စံးဘျုးက့ၤအီၤ, စံးဘျုးယွၤကိးဆၢကိးကတီၢ်, ကိးမုၢ်နံၤကိးမုၢ်နၤ, မ့ၢ်ဘၣ်မုာ်မ့ၢ်ဂ့ၤ, မ့ၢ်ဘၣ်ဖှီၣ်မ့ၢ်ဂ့ၤ, အါထီၣ်လၢတၢ်စံးဘျုး, ကိးမုၢ်နံၤတၢ်အိၣ်မူ, လိက့ၤယွၤအဘျုး ခီဖျိလၢတၢ်အိၣ်မူစံးဘျုးယွၤ, တၢ်စံးဘျုးယွၤန့ၣ် မ့ၢ်ဝဲဒၣ်တၢ်လၢ မၤအဒုးသ့ၣ်နီၣ်ထီၣ်ပှၤလၢကစၢ်ယွၤအဘျုးအဖှိၣ်လၢပဖီခိၣ်ကိးမုၢ်နံၤန့ၣ်လီၤ. ကိးမုၢ်နံၤပတၢ်အိၣ်မူန့ၣ် ပတသ့ၣ်ညါဆိတၢ်ကမၤအသးဒီပှၤဘၣ်. ပခီၣ်ကါမဲာ်ညါတပျၢ် ပခီၣ်နၢၣ်ခံတထါဒၣ်လဲာ်န့ၣ် ပတသ့ၣ်ညါတၢ်ကမၤအသးဒီပှၤဘၣ်. ကစၢ်ယွၤဆှၢတ့ၢ်ပှၤ, ဒီးကစၢ်ယွၤကဆှၢဒံးပှၤ, ကစၢ်ယွၤဆှၢပှၤခဲအံၤအဃိသတးဒီးန့ၣ် အလီၢ်အိၣ်စ့ၢ်ကီးလၢပကဘၣ်စံးထီၣ်ပတြၢၤဝဲဒၣ် ကစၢ်ယွၤအဘျုးအဖှိၣ်န့ၣ်လီၤ. မၤတၢ်အဆၢဒိၣ် 16 အဆၢဖိ 25 တုၤလၢ 26 ဖဲန့ၣ်န့ၣ် ပာ်ဖျါထီၣ်ဝဲ စီၤပီလူးဒီးစီၤစံလၤ ဖဲလၢအဝဲသ့ၣ်လီၤဘၣ်ဝဲဒၣ်ဃိာ်အဆၢကတီၢ်န့ၣ် အဝဲသ့ၣ်ခံဂၤပိာ်ထီၣ်အသး ဒီးအဝဲဘါထုကဖၣ်ဒီးစံးထီၣ်ပတြၢၤဝဲဒၣ် ကစၢ်ယွၤအဘျုးအဖှိၣ် ဒီးန့ၣ်တၢ်လီၤလးမၤအသးဒီးထူၣ်ဖျဲးထီၣ်လၢတၢ်စၢဃာ်န့ၣ်လီၤ. ပမ့ၢ်ကွၢ်ဝဲဒၣ်တၢ်ဂ့ၢ်အဝဲန့ၣ် ပအိၣ်လၢဃိာ်ပူၤ ပကစံးထီၣ်ပတြၢၤကစၢ်အဂီၢ်န့ၣ် တမ့ၢ်တၢ်လၢအညီဘၣ်. တၢ်ကီတၢ်ခဲ အတၢ်အိၣ်သးန့ၣ် တမ့ၢ်တၢ်အိၣ်သးလၢအမုာ်အခုၣ်လၢကဘၣ်စံးထီၣ်ပတြၢၤကစၢ်ယွၤဘၣ်. ဒ်န့ၣ်အသိးပဝဲသ့ၣ်နၤယၤစ့ၢ်ကီးန့ၣ် လၢတၢ်ကီတၢ်ခဲအဆၢကတီၢ်န့ၣ် ပကစံးထီၣ်ပတြၢၤကစၢ်ယွၤအဂီၢ်န့ၣ် တမ့ၢ်တၢ်လၢအညီလၢပဂီၢ်ဘၣ်. ဘၣ်ဆၣ်သနာ်က့ဒီး ပကဟံးန့ၢ်တၢ်အဂံၢ်ဘါလၢစီၤပီလူးဒီးစီၤစံလၤ လၢအဝဲသ့ၣ်မ့ၢ်ပှၤလၢ စံးထီၣ်ပတြၢၤကစၢ်ယွၤ ဖဲလၢတၢ်ကီတၢ်ခဲ လၢတၢ်အိၣ်သးတမုာ်တခုၣ်အပူၤဒၣ်လဲာ်န့ၣ် အိၣ်ဒီးတၢ်စံးထီၣ်ပတြၢၤကစၢ်ယွၤဒီးဒိးန့ၢ်ဘၣ် တၢ်ထူၣ်ဖျဲးအသိးန့ၣ် ပဝဲသ့ၣ်တဖၣ်ဆၢကတီၢ်ခဲအံၤ ပအိၣ်ဒီးတၢ်ဆၢကတီၢ်လၢအမ့ၢ် ဆၢကတီၢ်တမုာ်တခုၣ်ဘၣ်. ဘၣ်ဆၣ်သနာ်က့ဒီးန့ၣ် ပတၢ်ဆၢကတီၢ်သ့ၣ်တဖၣ်မ့ၢ်ကီမ့ၢ်ခဲ ဘၣ်ဆၣ်သနာ်က့ဒီးန့ၣ် ပမ့ၢ်အိၣ်ဒီးတၢ်စံးထီၣ်ပတြၢၤကစၢ်ယွၤဒီးန့ၣ် ကစၢ်ယွၤကမၤတၢ်လၢပဂီၢ် ဒီးပကဒိးန့ၢ်ဘၣ်စ့ၢ်ကီးတၢ်ထူၣ်ဖျဲးစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်သၢမံၤတမံၤ လၢဟ့ၣ်ဂံၢ်ဟ့ၣ်ဘါပှၤန့ၣ် ဒိးန့ၢ်သးတၢ်ဃူတၢ်ဖိး ခီဖျိပိာ်ထီၣ်သး ဒီးထုကဖၣ်အိၣ်ဒီးတၢ်မၤတၢ်ဘၣ်ယွၤအသးန့ၣ်လီၤ. ပပိာ်ထီၣ်ပသးသကိး, ပပာ်ဖှိၣ်ထီၣ်သကိးပသး, ဒီးပဘါထုကဖၣ်သကိး, ဒီးပသးဝံၣ်စံးထီၣ်ပတြၢၤကစၢ်ယွၤ, ပစံးဘျုးကစၢ်ယွၤန့ၣ်လီၤ. ဘၣ်ဆၣ်သနာ်က့ဒီး ပတၢ်အိၣ်မူသ့ၣ်တဖၣ်န့ၣ် မ့ၢ်တတီတလိၤ, မ့ၢ်အၢမ့ၢ်သီ, ပမ့ၢ်အိၣ်ဒီးတၢ်သူၣ်က့ၣ်သးကါသ့ၣ်တဖၣ်အီၤန့ၣ် ပမ့ၢ်တမၤဘၣ်တၢ်ဘၣ်ယွၤအသးအီၤန့ၣ် ပဒိးန့ၢ်ဘၣ်ဝဲဒၣ်သးတၢ်ဃူတၢ်ဖိး, သးတၢ်ဃူတၢ်မုာ် တသ့ဘၣ်န့ၣ်လီၤ. ဖဲယၡါယၤအဆၢဒိၣ် 26 အဆၢဖိ 3 ဖဲန့ၣ် ပာ်ဖျါထီၣ်ဝဲ, ပှၤလၢအသန့ၤအသးလၢနၤန့ၣ် နကပၢၤအီၤလၢတၢ်ဃူတၢ်ဖိးအလၢအပှဲၤန့ၣ်လီၤ. အဂ့ၢ်ဒ်အံၤ, သန့ၤအသးလၢနၤလီၤ. ပှၤလၢအသန့ၤအသးလၢယွၤ, ပှၤလၢအမၤဘၣ်တၢ်ဘၣ်ယွၤအသးလၢအမ့ၢ်ဝဲဒၣ် တၢ်သန့ၤသးလၢယွၤန့ၣ် ကဒိးန့ၢ်ဝဲဒၣ် သးတၢ်ဃူတၢ်ဖိးအလၢအပှဲၤစ့ၢ်ကီးန့ၣ်လီၤ. လၢယၡါယၤအဆၢဒိၣ် 57 အဆၢဖိ 21 ဖဲန့ၣ်စ့ၢ်ကီး ပာ်ဖျါထီၣ်ဝဲဒၣ်, တၢ်ဃူတၢ်ဖိးတအိၣ်ဘၣ်ဒီး ပှၤတတီတလိၤဘၣ်န့ၣ် ယကစၢ်စံးဝဲဒၣ်, ပှၤတတီတလိၤသ့ၣ်တဖၣ်အဂီၢ်န့ၣ် တၢ်ဃူတၢ်ဖိးအိၣ်တသ့ဘၣ်န့ၣ်လီၤ. သးတၢ်ဃူတၢ်မုာ် အိၣ်တသ့ဘၣ်န့ၣ်လီၤ. အဃိသတးဒီးန့ၣ် ပတၢ်အိၣ်မူစ့ၢ်ကီးကဘၣ်မ့ၢ်တၢ်ဘၣ်ယွၤအသးလၢအမ့ၢ်တၢ်တီတၢ်လိၤ, ပအိၣ်မူတီတီလိၤလိၤလၢယွၤအမဲာ်ညါစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး တၢ်မၤတၢ်ဘၣ်ယွၤအသး ခီဖျိလၢတၢ်အဲၣ်ကစၢ်, တၢ်စူၢ်က့ၤနာ်က့ၤကစၢ်, တၢ်စူၢ် ကစၢ်အကလုာ်, အကလုာ်ကထါ, တၢ်အဲၣ်ယွၤအတၢ်သိၣ်တၢ်သီ စ့ၢ်ကီးန့ၣ်လီၤ. စံးထီၣ်ပတြၢၤ 119 အဆၢဖိ 165 ပာ်ဖျါထီၣ်ဝဲ, ပှၤလၢအအဲၣ်နတၢ်သိၣ်တၢ်သီတဖၣ်န့ၣ် အိၣ်ဒီးတၢ်ဃူတၢ်ဖိးအါမးလီၤ. ဒီးတၢ်လီၤဃံၤအလီၢ်တအိၣ်ဘၣ်ဒီးအီၤဘၣ်. ပှၤလၢအအဲၣ်ကစၢ်တၢ်သိၣ်တၢ်သီန့ၣ် ဒိးန့ၢ်ဝဲတၢ်ဃူတၢ်ဖိးန့ၣ်လီၤ. ဒ်န့ၣ်အသိးပဝဲသ့ၣ်နၤယၤသ့ၣ်တဖၣ် ပမ့ၢ်အဲၣ်ယွၤအကလုၢ်ကထါ ယွၤအတၢ်သိၣ်တၢ်သီ ပမ့ၢ်အိၣ်မူဒ်တၢ်ဘၣ်ယွၤအသးဒီးန့ၣ် ပကဒိးန့ၢ်ဘၣ်ဝဲဒၣ် သးအတၢ်ဃူတၢ်မုာ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလၢယၡါယၤအဆၢဒိၣ် 58 အဆၢဖိ 9 ပာ်ဖျါထီၣ်ဝဲဒၣ်လၢ တၢ်ဒုၣ်တၢ်အီၣ်လၢအဘၣ်ကစၢ်ယွၤအသးအဂ့ၢ်စ့ၢ်ကီးန့ၣ်လီၤ. တၢ်ဒုၣ်တၢ်အီၣ်လၢအဘၣ်ကစၢ်ယွၤအသးန့ၣ် မ့ၢ်ဝဲဒၣ်တၢ်သုးကွံာ်ဝဲဒၣ်နီၣ်ယိဘိ, တၢ်သးအိၣ်ဝဲဒၣ်ပှၤလၢတၢ်သးဝံၣ်အသး, ဒီးတၢ်မၤမံမၤမုာ်ဝဲဒၣ်ပှၤလၢအသးဘၣ်နါဘၣ်ဖှီၣ်သ့ၣ်တဖၣ်, ဒီးတၢ်ဟ့ၣ်ထီၣ်ဝဲဒၣ်တၢ်ကပီၤ, တၢ်အိၣ်မူတၢ်ကပီၤန့ၣ်လီၤ. မုၢ်ဆါတနံၤညါအံၤစ့ၢ်ကီးန့ၣ် လၢပခိၣ်ဃီၤဝါစ့ၢ်ကီး ပှၤလၢတၢ်သးဝံၣ်အသးသ့ၣ်တဖၣ် အိၣ်ဝဲအါမးန့ၣ်လီၤ. တၢ်ဃံတၢ်စ့ၤသ့ၣ်တဖၣ်အါထီၣ်, ဒီးတၢ်သးဝံၣ်, ပှၤလၢဘၣ်တၢ်သးဝံၣ်အသးသ့ၣ်တဖၣ်အိၣ်ဝဲ, ဒီးဒ်န့ၣ်အသိး ပှၤလၢအသးဘၣ်နါဘၣ်ဖှီၣ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ပှၤသးဘၣ်နါဘၣ်ဖှီၣ်သ့ၣ်တဖၣ်န့ၣ် လၢပနီၢ်ကစၢ်ဒၣ်ဝဲတဘျီတခီၣ် ပအိၣ်ဒီးတၢ်သးဘၣ်နါဘၣ်ဖှီၣ်, ဒီးလၢပဟံၣ်ဖိဃီဖိသ့ၣ်တဖၣ် ပှၤလၢအဘၣ်ထွဲဒီးပှၤသ့ၣ်တဖၣ်ကအိၣ်ဒီး တၢ်သးဘၣ်နါဘၣ်ဖှီၣ်, သးတၢ်ဆီၣ်သနံးသ့ၣ်တဖၣ်, တၢ်သးလီၤဘှါသ့ၣ်တဖၣ်, တၢ်သးလီၤဘှံးသ့ၣ်တဖၣ် အိၣ်ဝဲဒၣ်န့ၣ်လီၤ. အဝဲအံၤစ့ၢ်ကီးန့ၣ် ပကမၤမံမၤမုာ်လိာ်ပသး, ပကမၤစၢၤဆီၣ်ထွဲလိာ်သကိးပသး, ဒီးပကအိၣ်မူတၢ်အိၣ်မူလၢအပာ်ဖျါထီၣ်ဝဲဒၣ် ယွၤအလၤကပီၤအဂီၢ်န့ၣ်ဒီး မ့ၢ်ဒ်ဒီး ပကဒိးန့ၢ်ဘၣ်ဝဲဒၣ်သးအတၢ်ဃူတၢ်မုာ် ဟဲခီဖျိလၢကစၢ်ယွၤအအိၣ်စ့ၢ်ကီးန့ၣ်လီၤ. ဒီးတၢ်မၤတၢ်ဘၣ်ယွၤအသးဒိၣ်ကတၢၢ် ဒ်ခရံာ်တၢ်မၤလိာ်အသိးန့ၣ် ပကအဲၣ်ယွၤ လၢပသူၣ်ကံၢ်သးလဲ ပသးဒီဖျၢၣ်ညါ, ဒီးအဲၣ်ပှၤလၢပဃၢၤဒ်ပအဲၣ်လီၤပသးအသိး, ဒီးဒ်ပမိၢ်ပပၢ်အတၢ်ကတိၤစံးဝဲဒၣ်လၢအမ့ၢ်ဝဲဒၣ် ပုၢ်မ့ၢ်လီၤဃံၤ ဝဲၢ်ဝံၤထီၣ်, ဝဲၢ်မ့ၢ်လီၤဃံၤ ပုၢ်ဝံၤထီၣ်အသိးဒီးန့ၣ် ပဝဲသ့ၣ်တဖၣ် ပကမၤစၢၤ တိစၢၤမၤစၢၤလိာ်သကိးပသး, ဒီးပကမၤလၢပှဲၤသကိးပမူပဒါ, ဒီးပကမၤသကိးဒ်တၢ်ဘၣ်ယွၤအသး, ဒီးပကပိာ်ထီၣ်သကိးပသး ဒီးတၢ်ထုကဖၣ်, ဒီးတၢ်စံးထီၣ်ပတြၢၤယွၤ, ဒီးတၢ်မၤဘၣ်ယွၤအသးအန့ၣ်ဒီးန့ၣ် ပကဒိးန့ၢ်ဘၣ်ဝဲဒၣ် သးအတၢ်ဃူတၢ်မုာ်န့ၣ်လီၤ. လၢခံကတၢၢ်န့ၣ် အဲၣ်ဒိးတဲဝဲဒၣ်လၢပဝဲဒၣ်တဂၤဘၣ်တဂၤစုာ်စုာ်န့ၣ် ပလိၣ်ဘၣ်ဝဲဒၣ်သးအတၢ်ဃူတၢ်ဖိးအသိး, ပှၤလၢအဘၣ်ထွဲဒီးပှၤဟံၣ်ဖိဃီဖိသ့ၣ်တဖၣ် လိၣ်ဘၣ်ဝဲသးအတၢ်ဃူတၢ်ဖိး, ဒီးဒ်န့ၣ်အသိးလၢပတၢ်အိၣ်ဖှိၣ်ပူၤစ့ၢ်ကီး လိၣ်ဘၣ်ဝဲတၢ်ဃူတၢ်ဖိးန့ၣ်လီၤ. သးအတၢ်ဃူတၢ်မုာ် လိၤဘၣ်စ့ၢ်ကီးန့ၣ်လီၤ. ဆၢကတီၢ်ခဲအံၤစ့ၢ်ကီး ခီဖျိလၢတၢ်ဂ့ၢ်ကီအါမံၤဒီးန့ၣ် လၢပတၢ်အိၣ်ဖှိၣ်ပူၤစ့ၢ်ကီး တၢ်လီၤဖျဲးလီၤဟိသ့ၣ်တဖၣ် တၢ်လိၣ်သ့ၣ်တဖၣ်အိၣ်ဝဲဒၣ်အါမံၤ ဒီးန့ၣ် ပလိၣ်ဘၣ်ဝဲဒၣ်တၢ်ဃူတၢ်ဖိး သးတၢ်ဃူတၢ်ဖိးသ့ၣ်တဖၣ်န့ၣ်လီၤ. ဒ်န့ၣ်အသိး ပထံပကီၢ်အပူၤ ထံဖိကီၢ်ဖိသ့ၣ်တဖၣ်လိၣ်ဘၣ်ဝဲ တၢ်ဃူတၢ်ဖိး သးအတၢ်ဃူတၢ်ဖိးန့ၣ်လီၤ. ခီဖျိလၢတၢ်အံၤအဃိသတးဒီးန့ၣ် ဒ်သိးပကဒိးန့ၢ်အဂီၢ်န့ၣ် ဒ်မုၢ်တနံၤညါအံၤ ဒ်တနံၤညါအံၤ ပကၠိ seminary အတၢ်တိာ်ထူတဲဘၣ်ပှၤအသိး ပကပိာ်ထီၣ်သကိးပသး ပကပာ်ဖှိၣ်သကိးပသးလၢတၢ်သးတဖျၢၣ်ဃီ လၢတၢ်ထုကဖၣ်အါအါ ဒီးပကအိၣ်ဒီးတၢ်စံးထီၣ်ပတြၢၤယွၤ ဒီးတၢ်မၤတၢ်ဘၣ်ကစၢ်ယွၤအသး ဒီးပကဒိးန့ၢ်ဘၣ်ဝဲဒၣ် သးအတၢ်ဃူတၢ်မုာ်န့ၣ် မ့ၢ်ဝဲဒၣ်တၢ်ဟ့ၣ်ဘၣ်လိာ်သးလၢမုၢ်ဆါဒီနၣ်ရံၣ်န့ၣ်လီၤ. မ်တၢ်ဃူတၢ်ဖိးကစၢ်ဟ့ၣ်လီၤပှၤလၢ သးအတၢ်ဃူတၢ်ဖိး သးအတၢ်သူၣ်မံသးမုာ်တက့ၢ်. တၢ်ဘျုး.